Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk အသီတဘျီတနံၤညါအံၤ လၢအမ့ၢ်ဝဲဒၣ် လါမၤရှးအသီ 22, 2024 တၢ်ကစီၣ်သၢဘိတဘိန့ၣ်လီၤ. တဟါညါတဲတၢ်ကစီၣ်သၢဘိမ့ၢ်နီၤ. အဝဲပကတဲန့ၢ်လိာ်သးတၢ်ဂ့ၢ်တၢ်ကျိၤ ဘၣ်ဃးတၢ်ပိာ်ထွဲလၢ Russia ဒီး Ukraine တၢ်ဒုး သနာ်က့ ပတတဲတၢ်ဒုးတၢ်ယၤအဂ့ၢ်အကျိၤဘၣ်ခဲ ပကတဲဝဲဒၣ်လၢ တၢ်ဒုးတၢ်ယၤအဃိန့ၣ် ခဲခဲအံၤန့ၣ် ထံကီၢ်သ့ၣ်တဖၣ်လၢ Europe ဒီးနီၤ ဒီးအကျါန့ၣ် ပကတဲန့ၢ်သး France မ့ၢ်ဂ့ၤ, Finland မ့ၢ်ဂ့ၤ, ဒီး Ukraine မ့ၢ်ဂ့ၤ, အဝဲသ့ၣ်အတၢ်ကတဲာ်ကတီၤသးလၢဆူမဲာ်ညါ ဘၣ်မနုၤအဃိလဲၣ်, တၢ်ဒုးကဘၣ်ဒံးပှဲၤလါလဲၣ်, တၢ်ဒုးကဘၣ်ဝဲဒၣ်ပှဲၤနွံဒံးလဲၣ်, ဒီးတၢ်ဒုးဟဲကၢန့ၣ်မ့ၢ်ကဆူၣ်ထီၣ်ဧါ, မ့ၢ်ပှၤကခး nuclear ဧါ, ပတသ့ၣ်ညါဘၣ်. အဖီခိၣ်န့ၣ်ဒီး လၢတၢ်ဆီၣ်သနံးဝးဝးလၢတၢ်ဒုးတၢ်ယၤမ့ၢ်ဂ့ၤ, ဒီးလၢထံရူၢ်ကီၢ်သဲးတၢ်ဟူးတၢ်ဂဲၤလၢအမဲရကၤမ့ၢ်ဂ့ၤန့ၣ် ပသ့ၣ်ညါဝဲဒၣ်ဒ်သိးလၢ Europe ထံကီၢ်သ့ၣ်တဖၣ်န့ၣ် ဘၣ်အိၣ်ကတဲာ်ကတီၤသးမ့ၢ်နီၤ, ခီဖျိသးလၢအမဲရကၤတဒီသဒၢအီၤလၢဒ်သိးလၢညါလၢၤဘၣ်. ကီၢ်အမဲရကၤပဒိၣ်ခဲဒဖုဂုာ်ကျဲးစၢး မၤတဲာ်ဝဲဒၣ်တၢ်ရ့လိာ်မုာ်လိာ်, မၤတဲာ်ဝဲဒၣ်သိၣ်မှံၤ, မၤတဲာ်ဝဲဒၣ်ကျိၣ်စ့, တၢ်ကပၤကပၤဖီခိၣ်န့ၣ်ဒီး လၢအကျါန့ၣ် ပကတဲလိာ်သးလၢကီၢ် Finland တဘ့ၣ်, ဘၣ်ဆၣ်န့ၣ်တချုးပတဲဝဲဒၣ်ကီၢ် Finland ဘၣ်န့ၣ် ပကတဲဆိဝဲဒၣ်လၢ France မ့ၢ်နီၤ. ဘၣ်မနုၤအဃိလဲၣ် ထံကီၢ်လၢ Europe တဘျုးဘ့ၣ်လံ ပနၢ်ဟူဝဲဒၣ်ခဲခဲန့ၣ် အဝဲသ့ၣ်စးထီၣ်ဟ့ၣ်နီၤလီၤဝဲဒၣ်ထံဖိကီၢ်ဖိကမျၢၢ်လၢပကိးဝဲဒၣ် survival kit မ့ၢ်နီၤ. တၢ်လၢ survival kit န့ၣ် ယက ဒ်န့ၣ်ဖဲ ဝဲနီၤ France နာ်က့န့ၣ် prepare ဝဲဒၣ်လၢကဟ့ၣ်လီၤဝဲဒၣ် manual ဘၣ်ဃးလၢ survival kit လၢပှၤထံဖိကီၢ်ဖိကမျၢၢ်အဂီၢ်န့ၣ်လီၤ. ဒ်သိးလၢအဝဲသ့ၣ်န့ၣ် တၢခံသၢ ဘၣ်မနုၤအဃိလဲၣ် တၢ်ဖ့ၣ်ဆၢခဲခဲလၢ Russia ဒီး Ukraine တၢ်ဒုးန့ၣ် အနးထီၣ်မး မုၢ်ကီးနီၤ တၢ်ဒုးသၢနံၣ်နုာ်လီၤဝဲဒၣ်လၢလွံၢ်နံၣ်အံၤန့ၣ် အကမုာ်ထီၣ်တအိၣ်ဘၣ်ဒီးအကဝံၤနာ်က့န့ၣ် ကီကီခဲခဲ ဒီးတၢ်ဖ့ၣ်ဆၢလၢအဝဲဒၣ် Russia ဒီး Europe နာ်က့န့ၣ် အနးထီၣ်ဖီခိၣ်န့ၣ်ဒီး Europe ကီၢ်သ့ၣ်တဖၣ်န့ၣ် အါတက့ၢ်လၢအိၣ်ကတဲာ်ကတီၤသးလံ ဒီးဟ့ၣ်နီၤလီၤဝဲဒၣ်ထံဖိကီၢ်ဖိကမျၢၢ် ဘၣ်ဃးဝဲဒၣ်လၢပကိးဝဲဒၣ်လၢ survival manual သ့ၣ်တဖၣ်န့ၣ်လၢ ကဲအဝဲဒၣ် တၢ်ပှၤမ့ၢ်ခးလီၤဝဲသးလၢ ပှၤမ့ၢ်ခးလီၤဝဲသးလၢတၢ်စုတၢ်ဝဲၤလၢအိၣ်ဒီးစုၣ်ပျၢ် ပှၤမ့ၢ်ခးလီၤသးလၢ nuclear ကီးန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်ဒ်လဲၣ် ကဘၣ်ကတဲာ်ကတီၤတၢ်မနုၤလဲၣ်နီၤ အစှၤကတၢၢ်န့ၣ်ဒီး ဒ်သိးပတဲန့ၣ်နီၤ ကသံၣ်ကသီမ့ၢ်ပာ်ရၤဖိမတၤဖိ အဝဲဒၣ်ပကတဲလဲၣ် အဝဲဂ့ၢ်ဂီၤအူကသံၣ်ကန့ၣ်မ့ၢ်နီၤ ဒီးအဝဲထံဖိနိဖိ အဝဲတၢ်သူတၢ်စွဲ တၢ်ကူတၢ်ကၤ တၢ်အီၣ်တၢ်အီသ့ၣ်တဖၣ်န့ၣ်မ့ၢ်နီၤ လၢကဘၣ်ကတီၤသးလၢ မ့ၢ်ကဲထီၣ်သးခဲကိးန့ၣ် အဝဲသ့ၣ်ကဘၣ်သဂၢၢ်ဝဲဒၣ်န့ၣ် ကဘၣ်ကတဲာ်ကတီၤသးကလဲၣ်နီၤ ဘၣ်သ့ၣ်သ့ၣ်လၢ အဝဲဒၣ် survival kit သ့ၣ်တဖၣ်ဒီး ကတူၢ်ဝဲဒၣ်လၢနဂီၢ်န့ၣ် လၢအနံၣ်လၢအလါတမ့ၢ်ဘၣ် ကတူၢ်ဝဲဒၣ်လၢစှၤသီလၢ in case အဂီၢ်န့ၣ် ခဲခဲန့ၣ်လၢ France န့ၣ် စးထီၣ်နီၤလီၤဟ့ၣ်လီၤဝဲဒၣ်ကမျၢၢ်ဖိထံဖိကီၢ်ဖိလံ ဒီးလၢပနၢ်ဟူဝဲဒၣ်လၢ Netherlands စ့ၢ်ကီးန့ၣ် အဝဲသ့ၣ်စးထီၣ်ဟူးဂဲၤဝဲဒၣ်လံ ဒီးကီၢ်တဘျုးဘ့ၣ်ညါလၢအဂုၤအဂၤစ့ၢ်ကီးမ့ၢ်နီၤ စးထီၣ်ဟူးဂဲၤဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ပလီၢ် ကဲတၢ်လၢ prevention န့ၣ် better than cure အဝဲတၢ်ဒီသဒၢန့ၣ် ဂ့ၤဒိၣ်န့ၢ်တၢ်ကူစါယါဘျါဒံး အဝဲအံၤမ့ၢ်နီၤ လၢပတဲန့ၢ်ဘၣ်လိာ်သး France စးထီၣ်ဟ့ၣ်လီၤဟ့ၣ်နီၤဝဲဒၣ်လံ ဒီးဖဲဖဲအံၤန့ၣ် ပကတဲန့ၢ်လိာ်သးဖဲ တၢ်ဂီၤ နကထံၣ်ဝဲဒၣ်တၢ်ဂီၤတဘ့ၣ်အံၤနီၤ သမူသကိးနီၤ, ယတဟဲကၠီလၢ ယတဟဲကျီလၢတၢ်ဂီၤမူဘၣ် ယကဒုးနဲၣ်ကဲလီၤ, အဝဲအံၤ နကထံၣ်ဝဲဒၣ်တၢ်ဂီၤတဘ့ၣ်အံၤန့ၣ် အဝဲအံၤ Zelenskyy အိၣ်ဝဲဒၣ်တၢ်လီၢ်ခံနီၤ, အပူၤကွံာ်ခံသီန့ၣ် Ukraine ကီၢ်ခိၣ် Zelenskyy, Ukraine ကီၢ်ခိၣ် Zelenskyy န့ၣ် ခဲခဲန့ၣ် အဝဲဟးဝဲဒၣ်လၢကီၢ်တဘ့ၣ်တဘ့ၣ်တဘ့ၣ်, ဘၣ်မနုၤအဃိလဲၣ် Euro ထံကီၢ် အဘ့ၣ်20ဘျဲၣ်န့ၣ် အမ့ၢ်လဲၤဝဲဒၣ်တဘျီတဘ့ၣ်တဘျီတဘ့ၣ်န့ၣ် အတၢ်မၤၡိးဒၣ် ဒီးအကဘၣ်လဲၤဝဲ ဘၣ်မနုၤလဲၣ် သိၣ်မှံၤသ့ၣ်တဖၣ်န့ၣ်ဒ်န့ၣ် အဝဲဒၣ်ဟ့ၣ်ဂံၢ်ဟ့ၣ်ဘါ လဲၤအိၣ်သကိး ဟ့ၣ်တၢ်မၤစၢၤ မနုၤမတၤသ့ၣ် ထီဘိဖီခိၣ်န့ၣ် လၢအကျါန့ၣ် ပတဲဝဲဒၣ်လၢ Finland မ့ၢ်နီၤ, အဝဲလဲၤဝဲဒၣ်ဆူ Finland လဲၤထံၣ်လိာ်သးဒီးအဝဲဒၣ် Finland အကီၢ်ခိၣ်, ဒီးတၢ်လၢအဝဲသ့ၣ်ကမၤဝဲဒၣ်ဒီး sign ဝဲဒၣ် contract အၢၣ်လီၤလီၤအသးန့ၣ် အကိးဝဲဒၣ်လၢ shelter system မ့ၢ်နီၤ, ဘၣ်ဃးဝဲဒၣ်လၢ shelter လၢအအိၣ်ဝဲဒၣ်လၢတၢ်ပူၤ လၢတၢ်ဖီလာ် ဒ်သိးပတဲန့ၣ် ပိာ်ထွဲတၢ်ခံဒ်သိးမုၢ်ကအု တၢ်အိၣ်ကတဲာ်ကတီၤသးလၢ မုၢ်တနံၤမ့ၢ်ကကဲထီၣ်သးဆံးဆံးမီၢ်န့ၣ် တၢ်ကတဲာ်ကတီၤသးလၢ တၢ်အိၣ်တၢ်ဆိးအဂီၢ်လၢခဲကအုမ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး စုကဝဲၤလၢအိၣ်ဒီးအစုၣ်အပျၢ်မ့ၢ်ဂ့ၤ nuclear မ့ၢ်ဂ့ၤန့ၣ်လီၤ. ဖဲဖဲန့ၣ် ပကတဲန့ၣ်လၢ Ukraine န့ၣ်လဲၤဒီး ဖဲဖဲန့ၣ် အဝဲအနီၢ်ကီၢ်န့ၣ် တၢ်ဂီၤမူအိၣ်မ့ၢ်နီၤ အဝဲ Finland အကီၢ်ခိၣ် ဒီးပှၤဘၣ်မူဘၣ်ဒါဖဲအံၤဘျုးဂၤ အဝဲလဲၤဆှၢဝဲဒၣ် Zelenskyy ဒီးလၢဟီၣ်ခိၣ်ဖီလာ် တၢ်ပူၤန့ၣ်မ့ၢ်နီၤ လၢအဝဲသ့ၣ်ကတဲာ်ကတီၤဃာ်ဝဲဒၣ်န့ၣ်ဒီးလဲၤဝဲဒၣ် ပျးဝဲဒၣ် Zelenskyy န့ၣ် ခဲခဲန့ၣ် ဝဲ Finland န့ၣ် Finland န့ၣ် နမ့ၢ်က့ၤကွၢ်လၢဟီၣ်ခိၣ်ဂီၤန့ၣ် တဒိၣ်ဘၣ် မုၢ်တကိးဆံးဆံးဖိလီၤ ဒ်သိးပတဲန့ၣ်မ့ၢ်နီၤ သနာ်က့အကီၢ်ဆၢန့ၣ် ကဲဘူးလိာ်သးဒီး Russia န့ၣ် တကထိဘျဲၣ် အကံလိ 1300ဘျဲၣ် သနာ်က့ဒီးအဝဲလဲၤပျးဝဲဒၣ် Zelenskyy န့ၣ် လၢဘၣ်ဃးဝဲဒၣ်လၢ ခဲအံၤန့ၣ် ကီၢ် Finland န့ၣ် ဒီးတမ့ၢ်လၢအအိၣ်ကတဲာ်ကတီၤသးလၢတၢ်ဒုးကဲထီၣ်သးလၢ အဝဲ Russia Ukraine တမ့ၢ်ဘၣ် အဝဲကတဲာ်ကတီၤသးန့ၣ် ဖးယံာ်လံ ဘၣ်မနုၤအဃိလဲၣ် Finland န့ၣ် အဝဲတၢ်လၢအဝဲသ့ၣ်သးပ့ၤနီၣ်ဝဲဒၣ်တန့ၢ်ဘၣ်န့ၣ် လၢညါ USSR နီၤ သုးဂီၤဂီၤလဲၤဒုးအဝဲသ့ၣ်အစိၤန့ၣ် ပကတဲသးဟဲကအု ခဲပကတဲဆိဘၣ်လၢတၢ်ပူၤတၢ်တ့လၢအဂ့ၢ် ဒီးအဝဲလၢ အဝဲဟီၣ်ခိၣ်ဖီလာ် shelter ခါအံၤန့ၣ် Zelenskyy လဲၤထံၣ်ဘၣ်လၢအမဲာ်တၢ်အိၣ်ကိးမံၤဒဲးလီၤ. ပှၤဖိသၣ်တၢ်ဂ့ၢ်လိာ်ကွဲအိၣ် ကၠိအိၣ် မနုၤ swimming pool အိၣ် တၢ်အိၣ်ကိးမံၤဒဲးလီၤ. အဝဲကတဲာ်ကတီၤဃာ်ဝဲဒၣ်လၢမုၢ်တနံၤ disaster တၢ်မ့ၢ်ပိၢ်ထီၣ်လၢတၢ်စုၣ်တၢ်ပျၢ်စုကဝဲၤသ့ၣ်တဖၣ်န့ၣ် ပှၤကမျၢၢ်ဖိသ့ၣ်တဖၣ်န့ၣ် ကလဲၤအိၣ်လဲၤဆိးဘၣ်ဝဲဒၣ်ဖဲဖဲန့ၣ် ဒီးတ့ဝဲဒၣ်ကျၢၤမး ကျၢၤဂ့ၤမးမ့ၢ်နီၤ ဒ်သိးလၢတၢ်မ့ၢ်ဟဲလီၤတဲာ်ဘၣ်ဝဲလၢအခိၣ်နာ်က့န့ၣ် မ့ၢ်ပိၢ်သ့ၣ်မတၤသ့ၣ်န့ၣ် တထူၣ်ဖျိညီညီဘၣ်. တုၤလၢတ့လံဝဲဘျီန့ၣ် အကတ့ဝဲဒၣ်လၢအ safe ဝဲဒၣ်အထံဖိကီၢ်ဖိကမျၢၢ်အဂီၢ်လီၤ. ဒီးဖဲဖဲန့ၣ်န့ၣ် အဝဲဒၣ် Zelenskyy လဲၤကွၢ်ဝဲဒၣ်လၢအနီၢ်ကစၢ်ဒီးထံၣ်ဘၣ်ဝဲအီၤ လၢညါန့ၣ် Zelenskyy အဒီးခိၣ်နူာ်တပိာ်အံၤဘၣ်တၢ်က့ အတဆိကမိၣ်က့လၢတၢ်ကမၤသးက့ဘၣ် ကတဲာ်ကတီၤဃာ်သးနီတပူၤဘၣ်. ကီၢ်အိၣ်ဝဲဒၣ်တဘျုးဘ့ၣ်လၢအဝဲကတဲာ်ကတီၤဃာ်သးလၢတၢ်သ့ၣ်တဖၣ်န့ၣ် ဖးယံၤဖးယီၤန့ၣ် အိၣ်ပာ်ဝဲဒၣ်လံ. သနာ်က့လၢ Ukraine အဒီးတၢ်ဒ်တအိၣ်ဘၣ်. ဘၣ်မနုၤအဃိလၢ Finland န့ၣ် ထီဘိန့ၣ် အဝဲ ဘၣ် support ဝဲဒၣ် Ukraine လဲၣ်. အနီၢ်ဆံးဆံးဖိလီၤ အနီၢ်ဆံးန့ၢ် Ukraine ဒံး အနီၢ်တဒိၣ်ဘၣ်. သနာ်က့န့ၣ် တၢ်လၢ Finland န့ၣ် ကဲဝဲဒၣ်ကီၢ်တဘ့ၣ်လၢအိၣ်ဆၢထၢၣ်ဂၢၢ်ကျၢၤဝဲဒၣ်လၢအနီၢ်ကစၢ်တၢ် အနီၢ်ကစၢ်တၢ်ဆၢတဲာ် နီၢ်ကစၢ်တၢ်အဲၣ်တၢ်ကွံ ဒီးအဝဲသ့ၣ်န့ၣ် တၢ်လၢ Finland န့ၣ် ကဲစ့ၢ်ကီးဝဲဒၣ်ကီၢ်တဘ့ၣ်လၢ အအိၣ်ဝဲဒၣ်လၢ top မ့ၢ်ဝဲဒၣ်ထံကီၢ်တဘ့ၣ်ဒီးကမျၢၢ်ဖိ မ့ၢ်ဝဲဒၣ်ကမျၢၢ်ဖိဒီးထံဖိကီၢ်ဖိဒီးထံကီၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ ပတဲလဲၣ် happy မ့ၢ်နီၤ အိၣ်ဘၣ်လၢတၢ်သူၣ်ဖှံသးညီ တၢ်သူၣ်မံသးမံ အိၣ်ဘၣ်သးလၢအဝဲသ့ၣ်န့ၣ် မၤဝဲဒၣ်တၢ်ဆၢတဲာ်လၢ အကစၢ်ဒၣ်ဝဲ ကွၢ်ထွဲလီၤအဝဲသ့ၣ်ကစၢ် ထံဖိကီၢ်ဖိ ထီဘိလီၤ. အဝဲပကတဲကလဲၣ် အဃိသတးဒီး Zelenskyy လဲၤဒီးထံၣ်ဘၣ်ဝဲဒၣ်တၢ်သ့ၣ်တဖၣ်အံၤန့ၣ်နီၤ ဖဲဖဲန့ၣ် အဝဲဒၣ် Finland အကီၢ်ခိၣ်န့ၣ် မၤဝဲဒၣ်တၢ်အၢၣ်လီၤဒီး Zelenskyy လၢ အကလဲၤတ့ထီၣ်စၢၤဝဲဒၣ်မ့ၢ်နီၤ. အဃိန့ၣ် Zelenskyy တဲဝဲဒၣ် မ့ၢ်တၢ်လၢအဂ့ၤလီၤ မ့ၢ်တၢ်လၢအကြၢးလီၤ ဒီးအဝဲ Ukraine ကီၢ်ခဲဒီးအိၣ်ပၠးတၢ်ဒုး သနာ်က့လၢတၢ်ဒုးတတုၤတဘၣ်အရၢကလီၤန့ၣ် မ့ၢ်တ့ထီၣ်ဝဲဒၣ်န့ၣ်သ့မ့ၢ်နီၤ. ဘၣ်ဃးဝဲဒၣ်လၢတၢ်တခါန့ၣ် အကဲဝဲဒၣ် ပကတဲလဲၣ် ပကတဲလဲၣ် ကဘၣ် Finland နာ်က့န့ၣ် အဝဲ Finland အကီၢ်န့ၣ် အဝဲသ့ၣ်ထုးထီၣ်ဝဲဒၣ်တၢ်သိၣ်တၢ်သီလၢ ဆူမဲာ်ညါ ဆူမဲာ်ညါ ပှၤလၢအမ့ၢ်တဟံၣ်သ့ၣ်တဖၣ်န့ၣ် အကဘၣ်အိၣ်ဝဲဒၣ်ဒီး basement လၢ အခၣ်ဝဲဒၣ် disaster န့ၣ် တမ့ၢ် basement ယိယိဘၣ် ပကဘၣ်မ့ၢ်စ့ၢ်ကီးဝဲဒၣ် basement လၢ တၢ်မ့ၢ်ကဲထီၣ်အသးလၢ တၢ်တမံၤမံၤလၢတၢ်ဒုးတၢ်ယၤတၢ်စုတၢ်ပျၢ်န့ၣ် အဝဲသ့ၣ် ကအိၣ်ပူၤဖျဲးအသးသ့အဂီၢ်မ့ၢ်နီၤ. အါတက့ၢ်ပှၤအိၣ်ဝဲဒၣ်လၢထံကီၢ်လၢအခုၣ် ထံကီၢ်လၢ ကီၤလၤဝါကီၢ်သ့ၣ်တဖၣ်န့ၣ် အါတက့ၢ်တ့ဒုးအိၣ်ဝဲဒၣ်ဒီး basement တနီၤနီၤဒ်တအိၣ်ဘၣ်နီၤ. သနာ်က့လၢမ့ၢ် Finland ဟီန့ၣ် အဝဲသ့ၣ်အိၣ်ဝဲဒၣ်ဒီးတၢ်သိၣ်တၢ်သီလီၤတံၢ်လီၤဆဲးလၢ မ့ၢ်တ့ basement လံဘျီန့ၣ် ယဲဒ်ယလဲၤတတုၤလၢ Finland ဘၣ်. နာ်က့ယဆိကမိၣ်သးလၢပှၤကညီဖိ အကနၣ်တၢ်ကစီၣ်လၢ Finland န့ၣ် အအိၣ် အဃိသတးဒီး မ့ၢ်ကလဲၤကလဲၤဟီဒီးတဲဘၣ်လိာ်သးက့ မ့ၢ်သုဟံၣ်န့ၣ်မၤဂီၤသးကလဲၣ် မ့ၢ် basement မၤဂီၤသးဒ်သိးပနၢ်ဟူတၢ်ကစီၣ်တဲဝဲက ပတသ့ၣ်ညါဘၣ်မ့ၢ်နီၤ. သနာ်က့လၢတၢ်ကစီၣ်အီၤဒီးတဲဝဲဒၣ်ကဲမ့ၢ်နီၤ. အဃိသတးဒီးမ့ၢ်တၢ်လၢအဂ့ၤလီၤ. ဒီးဖဲဖဲန့ၣ် Finland ကကဲထီၣ်ဝဲဒၣ် Finland အကီၢ်န့ၣ် ပဒိၣ်ပှၢ်က ကီၢ်ခိၣ်ကီၢ်နၢ်ကကဲထီၣ်တၢ်မၤစၢၤလၢ Ukraine အဂီၢ် ကမၤစၢၤဝဲဒၣ် Ukraine နကဘၣ်တ့ထီၣ်ကဲလဲၣ် တၢ်လၢာ်ဘူၣ်လၢာ်စ့ နကဘၣ်မၤပိၢ်စၢ်ကဲလဲၣ် ဒ်သိးလၢ Finland တ့ပာ်ဝဲဒၣ်ကဲန့ၣ် Zelensky လဲၤထံၣ်ဝဲဒၣ်လၢနီၢ်ကစၢ်ဒီးကွၢ်ဝဲဒၣ်တၢ်ခဲလၢာ်ခဲဆ့န့ၣ် မ့ၢ်တၢ်လၢအဂ့ၤလၢခါဆူမဲာ်ညါလီၤနီၤ. အဃိန့ၣ်န့ၣ် ဘၣ်မနုၤဃိလဲၣ် တၢ်ဆူမဲာ်ညါန့ၣ် မတဂၤမးတသ့ၣ်ညါဘၣ် ဒ်သိးပတဲန့ၣ် ခဲခဲန့ၣ် ပှၤတသ့ၣ်ညါနီတဂၤဘၣ်လၢ nuclear ကပိၢ်ထီၣ်ဆံးလဲၣ် မ့ၢ်တၢ်ဒုးကဝံၤဧါ မ့ၢ်အတဝံၤဧါ မ့ၢ်အကနးထီၣ်ဧါသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ်တၢ်ကတဲာ်ကတီၤဆိပာ်စၢၤသးအဃိနီၤ မ့ၢ်တၢ်လၢအဂ့ၤ ဒီးဖဲန့ၣ် Zelensky ဆဲးလီၤဝဲဒၣ်အမံၤ ဒီးကမၤသကိးဝဲဒၣ်ဒီး Finland ဒီး Finland ကလဲၤတ့ထီၣ်စၢၤန့ၢ်အီၤ ကမၤစၢၤအီၤမ့ၢ်နီၤ အဝဲန့ၣ်တခါလၢပတဲဘၣ်နၤသး ဒီးမ့ၢ်တၢ်လၢအဂ့ၤဒိၣ်မးန့ၣ်လီၤ. တၢ်ဒီတဒၢ ဒီးပကတဲဝဲဒၣ်ထဲ Finland အကီၢ်န့ၣ် အဝဲ shelter လၢအတ့ဃာ်ဝဲဒၣ်ဒ်အံၤသ့ၣ်တဖၣ်န့ၣ် အါတက့ၢ်အိၣ်ဝဲဒၣ်လၢတၢ်သူၣ်ထီၣ်ဖးဒိၣ်အဖီလာ်န့ၣ် အအိၣ်ဝဲဒၣ်ဒီးတၢ်သ့ၣ်တဖၣ်အံၤမ့ၢ်နီၤ တမ့ၢ်လၢအတ့ထီၣ်ဝဲဒၣ်လီၤလီၤဆီဆီတၢ်လီၢ်ကကတတီၤတမ့ၢ်ဘၣ်. အအိၣ်ဝဲဒၣ်လၢတၢ်သူၣ်ထီၣ်လၢအဒိၣ်သ့ၣ်တဖၣ်န့ၣ် အဖီလာ်န့ၣ် အအိၣ်ဝဲဒၣ်ဒီးတၢ်သ့ၣ်တဖၣ်အံၤ လၢပကိးဝဲဒၣ်လၢ shelter လၢ တၢ်ပူၤသ့ၣ်တဖၣ်အံၤမ့ၢ်နီၤ အါတက့ၢ်အိၣ်ဝဲဒၣ်န့ၣ်လီၤ. ဒီးအိၣ်ဝဲဒၣ်လၢကီၢ် Finland ဒီတဘ့ၣ်န့ၣ် အတီၤန့ၣ် 5,000 ဘျဲၣ်မ့ၢ်နီၤ, 540,000 something ဖဲန့ၣ် 5,000 ဘျဲၣ်ညါ, နာ်က့အတတီၤတတီၤဒီး မ့ၢ်ပာ်ဖှိၣ်ပှၤညီန့ၣ် ခဲခဲအံၤဒ်န့ၣ် Finland ဟီဒ်န့ၣ် အဝဲဒၣ် အ population အထံဖိကီၢ်ဖိကအိၣ်ဝဲဒၣ်လၢယဲၢ်ကကွဲၢ်ဘျဲၣ် ဃုကကွဲၢ်ဒ်တပှဲၤဒံးဘၣ် နာ်က့ခဲမုၢ်ခဲနိတကပှဲၤလီၤ တသ့ၣ်ညါဘၣ်. ခဲခဲန့ၣ်အိၣ်ပာ်စၢၤလၢယဲၢ်ကကွဲၢ်ဘျဲၣ်န့ၣ် အဝဲဒၣ် အဝဲသ့ၣ်တ့ပာ်ဝဲဒၣ် shelter တခါအံၤလၢလီၤလီၤဆဲးခဲ အိၣ်ဝဲဒၣ်ဖျၢၣ်အတီၤ5,000 ဘျဲၣ်န့ၣ် ကတြီဝဲဒၣ်ပှၤကမျၢၢ်ဖိယဲၢ်ကကွဲၢ်ဘျဲၣ် စံးတၢ်န့ၣ်ဒီး ကလၢလၢလီၢ်လီၢ်ဝဲဒၣ်လၢ အပှၤထံဖိကီၢ်ဖိအဂီၢ် တၢ်မ့ၢ်သီၣ်တၢဒီးဝဲန့ၣ်တကိးဝဲဒၣ်လၢ တၢ်ပူၤခါအံၤဒီးအဝဲ မ့ၢ်သံတကသံတနီၤ သ့ၣ်ဘၣ်မူတၢ်စူၢ်တၢ်ပျၢ်တကျါန့ၣ် တၢ်အၢရၣ် မ့ၢ်တဲလၢ nuclear လံဘျီန့ၣ်မ့ၢ်ဧါ, သနာ်က့ဒီး မ့ၢ်သံနာ်က့ဒီး ကအိၣ်တီၢ်ဒံးဝဲဒၣ်တနီၤဒံး, အဝဲအံၤထံကီၢ်လၢအဆံးဆံးဖိဘၣ်ဆၣ်သနာ်က့အဃံးဒိၣ်မး, ကတဲာ်ကတီၤတၢ်လၢလၢပှဲၤပှဲၤ, သနာ်က့ဒီးပတသ့ၣ်ညါဘၣ် တၢ်သ့ၣ်တဖၣ်ဒီးတအိၣ်လၢပစုပူၤဘၣ် မ့ၢ်ဧါ ပတဲအိၣ်လၢတၢ်ဖီခိၣ်စုပူၤလီၤ. သနာ်က့ဒီးလၢထံကီၢ်ပဒိၣ်ပှၢ်ခိၣ်နၢ်သ့ၣ်ဒီး မၤဝဲဂ့ၤကတၢၢ် မၤဝဲသ့ကတၢၢ်လၢအထံဖိကီၢ်ဖိကမျၢၢ်ဒီးမၤမ့ၢ်တၢ်လၢအဂ့ၤန့ၣ်လီၤ. ဒီးကီၢ်အိၣ်ဝဲဒၣ်တဘျုးဘ့ၣ်ညါလၢအအိၣ်ဝဲဒၣ်ဒ်အံၤမ့ၢ်နီၤ တမ့ၢ်ထဲ Finland ဘၣ် ခဲကဲဒီးပတဲန့ၣ်လီၤသးလၢ Finland ဘၣ်မနုၤဃိလဲၣ် Zelensky လဲၤကွၢ်ဝဲဒၣ်နီၢ်ကစၢ်ဒီး အဝဲဒၣ်ကီၢ် Finland ပဒိၣ်ပှၢ်ကီၢ်ခိၣ်ကဟဲမၤန့ၢ်အီၤလၢဆူမဲာ်ညါ ကတဲာ်ကတီၤသးဝဲဒၣ်ကသ့အဂီၢ်န့ၣ်လီၤ. ဒီးတၢ်လၢ Finland န့ၣ် အဝဲမၤန့ၢ်ဝဲဒၣ်တၢ်ဒိတၢ်တဲာ်လၢအပူၤကွံာ်တဘျီလံ. ဒီးတၢ်လၢ Finland န့ၣ် အဝဲ အပူၤကွံာ်န့ၣ် အတအဲၣ်ဒိးမၤစၢၤအသးလၢ ကီၢ်မနုၤမတၤဘၣ်ဘၣ်နီၤ. အအိၣ်ဝဲဒၣ်လၢတၢ်ဘၢၣ်စၢၤ စံးတၢ်န့ၣ်ဒီး အအိၣ်ဝဲဒၣ်လၢ between နီၤ, အတအိၣ်ဝဲဒၣ်လၢ Russia ဘၣ်, အတအိၣ်ဝဲဒၣ်လၢန့ၣ်တခီပၤဘၣ်, အအိၣ်ဒံးကျိာ်တကျါလီၤ မ့ၢ်တဲန့ၣ် အအိၣ်ဝဲဒၣ်လၢတၢ်ဘၢၣ်စၢၤလၢမ့ၢ်ဒီး အတအဲၣ်ဒိးမၤ picture အသးလၢန့ၣ်တခီပၤအါဘၣ် ဘၣ်မနုၤဃိလဲၣ် တၢ်အဝဲအိၣ်ဒီးကီၢ်ဆၢအိၣ်ဘူးဝဲဒၣ်ဒီး Russia မ့ၢ်ဧါ. ဒီးဖဲယကဒုးန့ၢ်ဝဲဒၣ်တၢ်ဂီၤတဘ့ၣ်ဃီဒီး နမ့ၢ်ထံၣ်ဝဲဒၣ်ဖဲဖဲအံၤန့ၣ် အဝဲအံၤ Finland အကီၢ်အိၣ်ဝဲဒၣ်ဖဲဒီးအကီၢ်ဆၢန့ၣ် ကံလိတကထိသၢကယၤဘျဲၣ်န့ၣ် ကဲဘူးဝဲဒၣ်ဒီး Russia မ့ၢ် တၢ်တခါပတဲလၢ Soviet ကၠိ ဘၣ်ဆၣ်န့ၣ်က့အကဲ Russia မ့ၢ်နီၤ. အဃိသတးန့ၣ်ဒီး အဝဲဒၣ်န့ၣ် လၢအပူၤကွံာ်ဒုးအိၣ်လၢတၢ်ဘၢၣ်စၢၤ ဘၣ်ဆၣ်န့ၣ် စးထီၣ်ဝဲဒၣ်လၢအထံၣ်ဘၣ်ဝဲဒၣ် Russia လဲၤခးဝဲဒၣ် Ukraine န့ၣ်လီၤ. အနုာ်လီၤက့ၤဝဲဒၣ်လၢ NATO လၢညါန့ၣ်န့ၣ် Finland န့ၣ်နီၤ Finland မ့ၢ်ဂ့ၤ Sweden မ့ၢ်ဂ့ၤန့ၣ် တစ့ၢ်ကီးန့ၢ်မုၢ် NATO ဘၣ်. ထံဖိကီၢ်ဖိ ဝါသနာတအိၣ်ဘၣ် တဘျီလၢ်လၢ်လၢပှၤမ့ၢ်မၤဝဲဒၣ် တၢ်ဃုထၢလၢပှၤကနုာ်လီၤဝဲဒၣ်လၢ NATO န့ၣ် အပဒိၣ်တစ့ၢ်ကီးဘၣ် အကမျၢၢ်တစ့ၢ်ကီးဘၣ် အဝဲသ့ၣ်တအဲၣ်ဒိးမၤဆှၢအသးဘၣ်. ဘၣ်ဆၣ်န့ၣ် တုၤဝဲဒၣ်လၢ Russia လဲၤဒုးဝဲဒၣ် Ukraine လီၤ အအိၣ်တၢ်ဘၢၣ်စၢၤတဘ့ၣ်လၢၤဘၣ် တၢ်တခါအံၤ အိၣ်တၢ်ဘၢၣ်စၢၤဒ်တၢ်မ့ၢ်ဘၣ်ယၤဟဲကအုဒီးပှၤမၤစၢၤယၤတအိၣ်ဘၣ် စးထီၣ်ကရီနုာ်လီၤက့ၤဝဲဒၣ်လၢ NATO Sweden ဒီး Finland န့ၣ်မ့ၢ်နီၤ စးထီၣ်ဖဲန့ၣ်လီၤ. အဝဲထံၣ်ဝဲတၢ်ဒိလၢ Ukraine လီၤန့ၣ် ယမ့ၢ်အိၣ်ဝဲဒၣ်လၢ NATO ဒီး NATO ကဒီသဒၢယၤ ယမ့ၢ်အိၣ်ဝဲဒၣ်လၢတၢ်ဘၢၣ်စၢၤဖဲလီၢ်လီၢ်ဒီးတၢ်ဘၢၣ်စၢၤတကဲထီၣ်ဘၣ်. အဃိဒီးန့ၣ် အဝဲသ့ၣ်နုာ်လီၤက့ၤဝဲဒၣ်လၢ Finland နုာ်လီၤဝဲဒၣ်လၢ NATO န့ၣ်လီၤ. ဒီး Finland န့ၣ် အဝဲသ့ၣ် တသးပ့ၤနီၣ်ဝဲဘၣ် တသးပ့ၤနီၣ်ဝဲဘၣ်လၢ တၢ်ဒုး ဟီၣ်ခိၣ်တၢ်ဒုးခံဘျီ ပတဲလဲၤတဲက့ၤဒီး ပလဲၤဒီးဟီၣ်ခိၣ်တၢ်ဒုးခံဘျီတဘျီတခါအံၤလီၤ. ဘၣ်မနုၤဃိလဲၣ် အဝဲ Euro တၢ်ဒုးန့ၣ် နမ့ၢ်တဲန့ၣ် အဝဲ အက့ အဒိအတဲာ်သ့ၣ်တဖၣ်န့ၣ် က့ၤကဒါဝဲဒၣ်လၢဟီၣ်ခိၣ်တၢ်ဒုးခံဘျီတဘျီသ့ၣ်တဖၣ်န့ၣ်လၢ အဝဲ Hitler ဒုးစးထီၣ်ဒုးဝဲဒၣ် Poland မ့ၢ်ဧါ. အဃိသတးန့ၣ်ဒီး Poland န့ၣ် အဒိနီၤ အတဒိဘၣ်နီၢ်ကီၢ်လီၤ. Hitler န့ၣ် အအိၣ်ဒီးအတၢ်ရဲၣ်တၢ်ကျဲၤလၢကလဲၤဒုးစ့ၢ်ကီးဝဲဒၣ်ဖဲန့ၣ် USSR မ့ၢ်နီၤ Soviet ဖဲန့ၣ်တကဲ Russia ဒံးဘၣ်မ့ၢ် အကဲဝဲဒၣ်လၢ Soviet န့ၣ်ဧါ သုးဂီၤဂီၤ တဖှဲးန့ၣ် ဒီးအဝဲ ဖဲန့ၣ် အဝဲပကတဲလဲၣ် Joseph Stalin နီၤ Joseph Stalin နီၤ ဖဲန့ၣ်ကၠိန့ၣ် Soviet အကီၢ်ခိၣ်န့ၣ်နီၤ Joseph Stalin န့ၣ် ဘၣ်ယိၣ်ဝဲဒၣ်လၢ ဘၣ်ယိၣ်ဝဲဒၣ်လၢယဲ Hitler န့ၣ် ခဲကအုန့ၣ် ဒုးဖိလဲဝံၤ အမ့ၢ်ဟဲဃီၤကဒီးဝဲဆူသးအိၣ်န့ၣ်ညီလီၤ. အဃိန့ၣ် လၢတၢ်ပလီၢ်ပဒီအပူၤဖဲဖဲန့ၣ် ဒ်သိးပတဲန့ၣ်မ့ၢ်နီၤ ဘၣ်မနုၤအဃိလဲၣ် ဖဲဖဲန့ၣ် Hitler န့ၣ် အမ့ၢ်ဟဲဃီၤဝဲဒၣ်ဆူ Soviet န့ၣ် ဟဲကျဲဝဲဒၣ်သ့တဘိလၢ Poland တဘိ ဒီးကဟဲဝဲဒၣ်တဘိန့ၣ်လၢအဝဲဒၣ် Sweden Finland ကျဲဖဲန့ၣ်တဘိ ပမ့ၢ်ကွၢ်ဝဲဒၣ်ဖဲဖဲမ့ၢ်နီၤ ကဟဲဝဲဒၣ်ဖဲအံၤ Finland တဘိဒီးလၢအဝဲန့ၣ်တဘိ ဖဲဖဲန့ၣ်ဒီးလၢတၢ်ကတဲာ်ကတီၤဆိအသးန့ၣ် USSR Soviet နီၤ Joseph Stalin မၤဝဲဒၣ်ကဲလဲၣ် ခီဖျိသးလၢဖဲန့ၣ်ဆၢကတီၢ်န့ၣ် Finland န့ၣ် အကီၢ်ဆၢလၢပတဲဝဲဒၣ်အံၤမ့ၢ်နီၤအံၤ ကီၢ်ဆၢတၢ်တဘိအံၤန့ၣ်န့ၣ် ဖးထီကံ တၢ်တခါဒီးလၢညါဝဲလီၤဝဲဒၣ်ဆူ Russia ကၠိမ့ၢ်နီၤ သနာ်က့ခဲန့ၣ် ဖဲန့ၣ်ဆၢကတီၢ်န့ၣ် အဝဲအကီၢ်ဆၢတခါအံၤလၢပကိးဝဲဒၣ်အမံၤလၢ အဝဲဒၣ် Karelin Isthmus နီၤ အဝဲဒၣ် Karelin Isthmus န့ၣ် အအိၣ်ဘူးဝဲဒၣ်ဒီး Russia အဝ့ၢ်ခိၣ် Saint Petersburg မ့ၢ်ဂ့ၤ Moscow မ့ၢ်ဂ့ၤ တၢ်တက့အံၤန့ၣ် Joseph Stalin ဘၣ်ယိၣ်ဝဲဒၣ်လၢ Hitler န့ၣ် ကဟဲခီဖျိဝဲဒၣ်ကျဲတဘိအံၤ ဘူးဒိၣ်မးအဖီခိၣ်န့ၣ်ဒီး ဃ့ဝဲဒၣ်လၢ Finland ကဟ့ၣ်လီၤအီၤမ့ၢ်ဧါ, Finland မၤဝဲလၢအအိၣ် ယဘၣ်ဟ့ၣ်လီၤနၤလၢယကီၢ် ယမၤဝဲလဲၣ်မ့ၢ်ဧါ ယတဟ့ၣ်နၤဘၣ်. ဒီးတဟ့ၣ်အီၤလၢမၤစၢၤလီၤ အဝဲဒၣ် Joseph Stalin ဆှၢလီၤဝဲဒၣ်အသုးဂီၤဂီၤထီၣ်န့ၣ် လၢအကကွဲၢ် Finland ကီၢ်ပံတနံၤဒီး အဝဲဒၣ် ဒုးလိာ်သးပှဲၤသီလီၤ 105 သီ ဖဲဒုးလိာ်သး 105 သီညါ 105 သီလီၤဒီး တၢ်နၢၤဘၣ်လၢနန့ၣ် ဆှၢဃီၤအသုးလၢအကကွဲၢ် လၢန့ၣ်ဒူၣ်အီၤဒီး population တအါယဲၢ်ဘၣ် ဂံၢ်တဆူၣ်တက့ၢ်ဘၣ် ဖဲန့ၣ်ဆၢကတီၢ်မ့ၢ်နီၤ. ဒီးဖဲဖဲန့ၣ် အဝဲ စးထီၣ်ခးလိာ်သးပကိးဝဲဒၣ်လၢ Winter War လၢအမ့ၢ်ဝဲဒၣ် USSR ဒီး Finland ဖဲဖဲန့ၣ် စးထီၣ်ဝဲဒၣ်လၢ November သီ 30 1939 ဒီးအတၢ်ဝံၤဝဲဒၣ်လၢ March 13 သီ 1940 အတၢ်ဒုးယံၤဝဲဒၣ် 105 သီ Finland တနၢၤဘၣ် တနၢၤဘၣ်လီၤဒီး တနၢၤဘၣ်ဘျီဒီးဘၣ် ဒုးတကဲလၢၤဘၣ်မ့ၢ်နီၤ ဒုးတကဲလၢၤဘၣ်ဆိဒီးအဝဲ ဖဲန့ၣ်ပှၤလီၢ်ကီဝဲဒၣ် အဝဲဒၣ် Karelin Isthmus တခါအံၤ လၢအဲၣ်ဒိးပၢဘၣ်ဝဲ ဖဲန့ၣ် Joseph Stalin အဲၣ်ဒိးပၢဘၣ်အဃိန့ၣ်ဒီး လီၤဝဲဒၣ်လၢ Soviet အစုပူၤန့ၣ် လီၤဝဲဒၣ် Soviet အစုပူၤဒီး ကဲထီၣ်ဝဲ Soviet တၢ်တကးဒံးဘၣ်ဒီး ဖဲန့ၣ်ဒုးလိာ်သးပတဲဝဲန့ၣ် အဝဲဒၣ် 11% နီၤ အကဲဝဲဒၣ် Finland အကီၢ် 11% န့ၣ် လီၤဝဲဒၣ်ဆူ USSR အစုပူၤဒီး အိၣ်ဝဲဒၣ်တုၤဆူမုၢ်ဆါနံၤညါအံၤ ကဲထီၣ်ဝဲဒၣ် Russia တၢ်ဒ်သိးပတဲန့ၣ်မ့ၢ်နီၤ အဝဲန့ၣ်န့ၣ်လၢ တၢ်လၢ Finland သ့ၣ်တဖၣ်န့ၣ် သးပ့ၤနီၣ်ဝဲတန့ၢ်ဘၣ် ဒီးဘၣ်ပလီၢ်ဘၣ်ပဒီသးထီဘိလီၤ. ကီၢ်ဒီးတမ့ၢ်အဒိၣ်က့ဘၣ် မၤဟဲကဝဲဒၣ် Russia ဟံးအါထီၣ်က့က့က့ တကဲထီၣ်ဘၣ်. အဃိန့ၣ်ဒီး လၢတၢ်ကတဲာ်ကတီၤသးခဲလၢာ်ခဲဆ့အဖီခိၣ်ဒီး အကမျၢၢ်ဖိအဂီၢ်န့ၣ် ကတဲာ်ကတီၤဝဲဒၣ် ထံထံဆးဆးလၢပှဲၤန့ၣ်လီၤ. အဝဲန့ၣ်န့ၣ်လၢ ပထံၣ်ဘၣ် ဒီး Finland န့ၣ် ပှၤ population ကအိၣ်ဝဲဒၣ်ယဲၢ်ကကွဲၢ်ဘျဲၣ် ဃုကွဲၢ်တထီၣ်ဘးဒံးဘၣ်. ဘၣ်ဆၣ်သနာ်က့န့ၣ် အသုးလၢပကိးဝဲဒၣ် full scale ဒ်သိးလၢသုးလၢကကနးနးလီၤနီၤ တမ့ၢ်သုးအယၢ်တရၢန့ၣ်ဘၣ်. သုးလၢ full scale န့ၣ် မ့ၢ်တဲလၢ full scale န့ၣ် ထံန့ၣ် ခိန့ၣ် ကလံၤန့ၣ် သ့ၣ်တဖၣ်န့ၣ်န့ၣ် သၢကလီၢ် ဖးအါဖိညါစ့ၢ်ကီးနီၤ တမ့ၢ်ဝဲဒၣ်တစဲးတမှဲးဘၣ်. အဝဲန့ၣ်န့ၣ် လၢ တၢ်မၤအသးနီၤ တၢ်မၤအသးလၢ Finland ဒီးမၤအါထီၣ်ဝဲဒၣ်ဒံး အသုးသ့ၣ် မၤအါထီၣ်ဝဲဒၣ်အစ့ဒံး ကွ့ၢ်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 လီၤမ့ၢ်နီၤ. ဘၣ်မနုၤဃိလဲၣ် အိၣ်မံခ့မံသပ့ၢ် အိၣ်မံခ့မံသပ့ၢ်တသ့ဘၣ်. အသုးန့ၣ် သၢကလီၢ်မ့ၢ်သၢကကွဲၢ်လဲၣ် ယသးပ့ၤနီၣ်တစဲး သၢကကွဲၢ်ဘၣ်ယၤဟီမ့ၢ် ကဘၣ်ယၤ သၢကလီၢ်သၢကကွဲၢ်လဲၣ် ယကက့ၤ double check ယကဟဲတဲက့ၤလီၢ်ခံနီၤ ယသးပ့ၤနီၣ်ဘၣ်ယၤ သၢကလီၢ်မ့ၢ်သၢကကွဲၢ်လဲၣ် ယသးပ့ၤနီၣ်တစဲး ယကနၣ်တၢ်ဝံၤဒီးတကွဲးနီၣ်ဘၣ်. Anyway တဲဝဲဒၣ်ဒ်အံၤမ့ၢ်နီၤ ယဆိကမိၣ်ဘၣ်မ့ၢ်သၢကကွဲၢ် အဝဲဒၣ် အဝဲ population အိၣ်ယဲၢ်ကကွဲၢ်ဘျဲၣ်န့ၣ် ခဲခဲန့ၣ် အသုး full scale န့ၣ် ကအိၣ်ဝဲဒၣ်သၢကကွဲၢ် ဘၣ်မနုၤအဃိလဲၣ်န့ၣ် အတဲဝဲဒၣ်ကဲမ့ၢ်နီၤ ထံဖိကီၢ်ဖိကမျၢၢ်ဖိန့ၣ် စံးဒၣ်န့ၣ် မ့မ့ၢ်အဂၤ 10 န့ၣ် ဃုဂၤန့ၣ်လဲၤလၢ ဃုဂၤန့ၣ်လဲၤလၢသုးလံ. အဂၤ 16 ဂၤမ့ၢ်လဲၤလၢသုးန့ၣ် အဝဲဒၣ် အ population မ့ၢ်အိၣ်ဝဲဒၣ်ယဲၢ်ကကွဲၢ်ဘျဲၣ်န့ၣ် မ့ၢ်အသုးန့ၣ်ကဘၣ်အိၣ်ဝဲဒၣ်သၢကကွဲၢ် တကမၣ်ဘၣ် လီၤတံၢ်လံ. ဘၣ်မနုၤအဃိလဲၣ် အဂၤ 10 န့ၣ် ယဲၢ်ဂၤဃုဂၤန့ၣ်လဲၤလၢသုးလံ. အဂၤ 10 န့ၣ် ယဲၢ်ဂၤဃုဂၤန့ၣ်လဲၤလၢသုးလံ. အဝဲန့ၣ်လၢအဝဲသ့ၣ် get it strong အဝဲဒၣ် stay strong မ့ၢ်နီၤ လၢအဝဲသ့ၣ်တလိၣ်ဘၣ်မၤဆူၣ်ဘၣ်ပှၤတရၢန့ၣ် ဟဲပာ်ဝဲဒၣ်လၢတၢ်စံၣ်စိၤ ဟဲပာ်ဝဲဒၣ်လၢ ပကတဲလဲၣ် အဝဲသ့ၣ်အတၢ်တူၢ်ဘၣ်ခီၣ်ဘၣ်အဃိန့ၣ် အဝဲသ့ၣ် stay strong ဒိၣ်မး, ပဒိၣ်တလိၣ်မၤန့ၢ်ဆူၣ်ဘၣ် ကီၢ်ခိၣ်တလိၣ်မၤန့ၢ်ဆူၣ်ဘၣ် တလိၣ်ထၢဆူၣ်သုးဘၣ် အဝဲသ့ၣ်န့ၣ်န့ၣ် ဒီသဒၢဝဲဒၣ်ထံဖိကီၢ်ဖိ ဒီသဒၢဝဲဒၣ်အကီၢ်န့ၣ်န့ၣ် ဟဲပာ်ဒၣ်ဝဲကဲန့ၣ်လီၤ. အဃိန့ၣ်ဒီးလၢတၢ်ကဲန့ၣ်အဃိန့ၣ် ထီဘိန့ၣ် အဝဲဒၣ် Finland န့ၣ် ဘၣ်တၢ် rate အီၤလၢ top လၢအကဲဝဲဒၣ်ကီၢ်တဘ့ၣ်လၢ ထံဖိကီၢ်ဖိကမျၢၢ်န့ၣ် အိၣ်ဝဲဒၣ်ဒီးတၢ်သူၣ်ဖှံသးညီ တၢ်သူၣ်ခုသးခုလီၤ. အဝဲသ့ၣ်တဖၣ်န့ၣ် တဲဝဲဒၣ်ကဲန့ၣ်ယါ ဒီးတနံၣ်ညါစ့ၢ်ကီး အဝဲအိၣ်န့ၢ်စ့ၢ်ကီးဝဲဒၣ်နီၣ်ဂံၢ်တၢယဲၢ်လီၤနီၤ. တၢ်ခိၣ်ဖးနာ်က့ ပှၤဟ့ၣ်အမျိုးမျိုး ပှၤဟ့ၣ်ပၢၢ်တုၤလၢထံကီၢ်လၢအအိၣ်ဒီး ကဲဝဲဒၣ်ထံကီၢ်တဘ့ၣ်လၢအအိၣ်ဒီးထံဖိကီၢ်ဖိကမျၢၢ်သ့ၣ်တဖၣ် အိၣ်ဘၣ်လၢတၢ်သူၣ်ဖှံသးညီ မ့ၢ်တၢ်ဂ့ၤလီၤနီၤ. အိၣ်ဘၣ်လၢထံကီၢ်လၢ အဝဲဒၣ် stress အီၣ် depression အီၣ်ကျါဒီး ပှၤတရ့ဒၣ်နီတဂၤဘၣ်. အဝဲန့ၣ်ဒီး မ့ၢ်တၢ်လၢအဂ့ၤလီၤမ့ၢ်နီၤ, မ့ၢ်သ့မ့ၢ်ဘၣ်ဒီးဘၣ်သးလဲၤဟးသးလၢ Finland တဘျီက့ၤ, ကနၣ်ဃီလၢအကစီၣ်ဒီးအမူးဒိၣ်မးနာ်က့ဒီး အိၣ်ဘူးဒိၣ်အိၣ်ဘူးဒီး Russia သနာ်က့ဒီး ပတသ့ၣ်ညါဘၣ်မ့ၢ်နီၤ တၢ်ကမၤသးခဲမုၢ်ဆ့ၣ်ခဲမုၢ်ဟါ, anyway လၢထံကီၢ်ပဒိၣ်ပပှၢ်သ့ၣ်တဖၣ်န့ၣ် ကတဲာ်ကတီၤန့ၢ်တၢ်လၢ အကမျၢၢ်ဖိဒ်န့ၣ်ဒီး အါန့ၢ်န့ၣ်န့ၣ် အဝဲဒၣ် Finland ပဒိၣ်ပပှၢ်ဒီးကီၢ်ခိၣ်သ့ၣ်တဖၣ်န့ၣ် ထီဘိန့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ် Ukraine န့ၣ်လၢ တၢ်ဒုးတၢ်စုတၢ်ကဝဲၤ ဒီးတနံၤညါစ့ၢ်ကီး အဝဲပနၢ်ဟူစ့ၢ်ကီးဝဲဒၣ်လၢ Ukraine န့ၣ် န့ၢ်ဘၣ်အါထီၣ်ကဒီးဝဲဒၣ်ကဘီယူၤ F-16 န့ၣ်လီၤ. ဒီးမ့ၢ်ပှဲၤဘ့ၣ်လဲၣ်မတၤဟ့ၣ်လီၤဒ်န့ၣ် တတဲဖျါဝဲဘၣ်. သနာ်က့ဒီး ပသ့ၣ်ညါလီၤ. ဒီးအဝဲ Trump ဒီးမုၢ်ဆ့ၣ်ထီၣ်တမျိုး မုၢ်ဟါလီၤတမျိုး ဒိးန့ၢ်နာ်က့ကဘီယူၤ F-16 န့ၣ် တမ့ၢ်တၢ်သူၣ်ခုသးခုရလဲၣ်ဘၣ်. ဒီးပှၤကတဲနၤခးခဲအံၤ ခးတဂ့ၤခဲအံၤ anyway ပှၤလၢဟ့ၣ်တၢ်တကျၢၤ ဟ့ၣ်လီၤကဘီယူၤတရၢဒီးအၢၣ်လီၤတ့ၢ်အသိးဒီး ကဘၣ်စဲးဟ့ၣ်ဝဲဒၣ်န့ၣ်လီၤ. အဃိဒီးကဘီယူၤ 16 နာ်က့န့ၣ် ဆဲးလဲၤအသးဒ် ဒီးတၢ်ဒုးတဝံၤတဘၣ် ဒီးတၢ်တဲသကိးတၢ်လၢစီၤနီၢ်ခိၣ်နာ်က့န့ၣ် အိၣ်ဝဲဒၣ်လၢ tracking အဖီခိၣ်ဒ်လီၤ. ပက keep update န့ၣ်လီၤသးတနံၤဘၣ်တနံၤနီၤ. စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်အဝဲအံၤတဘိ လီၢ်ခံကတၢၢ်ဘိလၢတနံၤညါအံၤနီၤ. တၢ်ဘျုးဒိၣ်မးလီၤ. ဒီးယကဖးဝဲဒၣ် comment, God bless you everyone ဒီးတၢ်ဘျုးဒိၣ်မးလၢ comment ဒီးပှၤလၢမ့ၢ်အဝဲဒၣ်ဒိကနၣ်ဝဲဒၣ်ယတၢ်ကစီၣ်မ့ၢ်ဝံသးစူၤ ဟ့ၣ်ဂံၢ်ဘါစ့ၢ်ကီးယၤလၢ subscribe ဖိတတိၢ်မ့ၢ်နီၤ. ယထံၣ်ဘၣ်ဝဲဒၣ်လၢ subscribe ထီၣ် ဖဲလၢတဘျီလၢယမ့ၢ်တဲဝဲဒၣ်လၢ subscribe စၢၤယၤက့န့ၣ် ယထံၣ်ကီး subscribe ထီၣ် ယမ့ၢ်တတဲလၢၤဘၣ်ဒီး subscribe တထီၣ်လၢၤ အဃိန့ၣ် ဘၣ် keep telling မ့ၢ်နီၤ. ပှၤလၢအမ့ၢ်ကွၢ်ဝဲတမုာ်ဘၣ်ကျါဒီးတဘၣ်တၢ်နီတမံၤဘၣ်. ပှၤလၢအကွၢ်မုာ်တကျါဒီးဝံသးစူၤ ဟ့ၣ်ဂံၢ်ဘါလၢ subscribe ဖိတတိၢ် ပကထံၣ်လိာ်သးလၢ tomorrow, okay. ဟါလၢဂ့ၤ နၤလၢဂ့ၤ တၢ်ဘျုး.